ဂီၤနံၤဟါလၢအဂ့ၤ ပအဲၣ်ဒိး ကွဲမုာ်သုလၢ Emmanuel Channel နီၤ, ပအဲၣ်ဒိးဒုးသ့ၣ်ညါလိာ်သးလၢကစၢ်ယွၤကလုၢ်ကထါ ဖုၣ်ကိာ်, ပထံၣ်ဘၣ် 2 မိၤၡ့ ဆၢဒိၣ် 35 ဆၢဖိ 21, 22 န့ၣ် တဲဝဲဒ်လဲၣ်နီၤ, ပအဲၣ်ဒိးမၤလိသကိးဘၣ်ဃးဒီး တၢ်ဟ့ၣ်, ဘၣ်ဃးဒီးတၢ်ဟ့ၣ်တၢ်, တၢ်ဟ့ၣ်တၢ်လၢဘၣ်ဃးဒီးသူၣ်ဒီးသး, ပဝဲဒၣ်သ့ၣ်တဖၣ်ပဟ့ၣ်တၢ်မၤဘူၣ်န့ၣ် ယအဲၣ်ဒိးလၢသုကသ့ၣ်ညါ တၢ်ဟ့ၣ်တၢ်အခီပညီန့ၣ်နီၤ, ဒ်သိးသုကဘၣ်ဘျုးဘၣ်ဆိၣ်ဂ့ၤ, မ့ၢ်တၢ်လၢအရ့ဒိၣ်ဒိၣ်မးလီၤနီၤ. ပထံၣ်ဘၣ်ဖဲ 2 မိၤၡ့ ဆၢဒိၣ် 35 ဆၢဖိ 21 န့ၣ် တဲဝဲနီၤ, ဒီးကယဲၢ်ပှၤလၢအသးထိၣ်ဂဲၤအီၤ, ဒီးကယဲၢ်ပှၤလၢအသးဘိးထီၣ်အီၤတဖၣ် ဟဲဒီးဟဲစိာ်တၢ်မၤဘူၣ်လၢယွၤ, တၢ်မၤဘၣ်ဃးဒီးတၢ်အိၣ်ဖှိၣ်အဒဲတဲဝဲ, ဒီးလၢအတၢ်မၤခဲလၢာ်အဂီၢ်, ဒီးလၢအတၢ်ကူသိးစီဆှံလီၤ. ဒီးဟဲဝဲဒီးပိာ်မုၣ်ပိာ်ခွါကယဲၢ်ပှၤလၢအသး ကယဲၢ်ပှၤလၢအသးအိၣ်ထီၣ်ဒၣ်တၢ်, ဒီးဟဲစိာ်ဝဲထံဖှံၣ်, ဒီးနၢ်ကွီဒီးပသံ, ဒီးဖဲတၢ်ကယဲၢ်ကယဲၢ်ထူခဲလၢာ်လီၤ. ပှၤလၢအမၤဘူၣ်တၢ်န့ၣ် မၤဘူၣ်ထူဧိၤလွဲဧိၤကိးဂၤဒဲးလီၤ. ပှၤထံၣ်ဘၣ်ဖဲစီၤမိၤၡ့ကတ့ထီၣ်ဝဲဒဲစီဆှံနီၤ, တၢ်ဒဲစီဆှံန့ၣ် တလါစီဆှံ ဒဲစီဆှံဒီးတၢ်သူၣ်ထီၣ်န့ၣ် ပထံၣ်ဘၣ်ပှၤဂီၢ်မုၢ်သ့ၣ်တဖၣ်တမ့ၢ်လၢ ကစၢ်ယွၤတဲဘၣ်ဝဲလၢ စီၤမိၤၡ့န့ၣ်နီၤ ကစၢ်ယွၤတဲဘၣ်လၢစီၤမိၤၡ့လၢကသူၣ်ထီၣ်တၢ်လုၢ်ဟံၣ်, တၢ်လုၢ်ဟံၣ်ဒဲစီဆှံသူၣ်ထီၣ်တၢ်န့ၣ် ပှၤဂီၢ်မုၢ်ပှၤအံၣ်စရ့လးသ့ၣ်တဖၣ်န့ၣ်မး သူၣ်ဆူၣ်သးဂဲၤယါနီၤ, သူၣ်ဆူၣ်သးဂဲၤလၢဟ့ၣ်တၢ်မၤဘူၣ်မၤတီၢ် သူၣ်ဆူၣ်သးဂဲၤဝဲလၢတၢ်သးအိၣ်နီၢ်နီၢ်လီၤ. ဘၣ်မနုၤဃိလဲၣ် ပကွၢ်ဒၣ်အံၤ မ့ၢ်ဒၣ်တၢ်လၢ ပှၤအံၣ်စရ့လးဖိသ့ၣ်တဖၣ်န့ၣ် မ့ၢ်ဘၣ်တဲန့ၣ် အဲၣ်ကစၢ်ယွၤနီၢ်နီၢ်လီၤနီၤ. ဟဲဟ့ၣ်တၢ်ဟ့ၣ်တဖၣ်န့ၣ် တမ့ၢ်တၢ်ဖိသၣ်ဘၣ်. ဟ့ၣ်ဝဲလၢထူလၢလွဲလၢနၢ်ဒ့လၢပသံး တၢ်မျၢ်မဟူယၤမ့ၢ် တၢ်မျၢ်နံၤလၤမ့ၢ် တၢ်မျၢ်ပလဲသ့ၣ်တဖၣ်န့ၣ် လီၤလူလီၤဘျၢၣ်နီၤ. သူၣ်ထီၣ်တၢ်သ့ၣ်တဖၣ်န့ၣ် မ့ၢ်ဒၣ်တၢ်လၢအလုၢ်ဒိၣ်ပှ့ၤဒိၣ်လဲၤလဲၤလီၤ. ဒီးကျိၣ်ဒီးစ့တုၤဒၣ်လဲာ် အဲၣ်ဘၣ်ကစၢ်ယွၤဟ့ၣ်တၢ်တပှၢ်တၢၢ်န့ၣ် ဘၣ်ပတုာ်တဲပှၤကမျၢၢ်ပတုာ်ဂ့ၤနီၤ, အါတလၢဟ့ၣ်တပှၢ်တၢၢ်တၢ်န့ၣ် ပှၤဝဲန့ၣ်ဟ့ၣ်လၢသးဒီဖျၢၣ်လီၤ. ပှၤသ့ၣ်တဖၣ်န့ၣ် အဲၣ်ကစၢ်ယွၤန့ၣ် အဲၣ်ကစၢ်ယွၤန့ၣ် အဲၣ်ဝဲကစၢ်ယွၤလၢဒၢလီၤဒီး အဲၣ်ကစၢ်ယွၤဖိသၣ်ဘၣ် ပှၤသ့ၣ်တဖၣ်န့ၣ် ပထံၣ်ဘၣ်လၢအဝဲသ့ၣ် ဖဲအဆၢဖိ ပထံၣ်ဘၣ်လၢ 2 မိၤၡ့ ဆၢဒိၣ် 36 န့ၣ် တဲဝဲ 6 စီၤမိၤၡ့မၤလိာ်တၢ်ဒီးကိးထီၣ်လၢပှၤသူၣ်ဒဲ စံးဝဲဒၣ် ပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤ, မ်သုတမၤလၢာ်တၢ်မၤလၢတၢ်မၤဘူၣ်လီၢ်စီဆှံအဂီၢ်တဂ့ၤ, ဒီးပှၤဂီၢ်မုၢ်ဘၣ်တၢ်တြီဟဲစိာ်တၢ်လီၤ. အဂ့ၢ်ဒ်အံၤ, တၢ်လၢကယဲၢ်တၢ်မၤအဂီၢ်ဒ်သိးအကမၤအီၤန့ၣ် လၢပှဲၤဝဲအါကဲၣ်ဆိးလီၤ. တၢ်မၤဘူၣ်န့ၣ် ပထံၣ်ဘၣ်ဖဲအံၤန့ၣ် ပထံၣ်ဘၣ်ဖဲလၢ 2 မိၤၡ့ ဆၢဒိၣ် 36 န့ၣ် ဆၢဖိ 5 န့ၣ် ပှၤဟဲစိာ်တၢ်လၢတၢ်မၤ ပှၤဟဲစိာ်တၢ်လၢတၢ်မၤ အမၤတၢ်အဂီၢ်လၢယွၤမၤလိာ်တၢ်န့ၣ် အါကဲၣ်ဆိး ဟးဒိၣ်ညါလီၤ. အဝဲသ့ၣ်တြီဝဲပှၤဟဲစိာ်တၢ်မၤဘူၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် မၤဘူၣ်တၢ်ညါန့ၣ် လီၤလူလီၤဘျၢၣ်နီၤ. အဝဲန့ၣ်မ့ၢ်ပှၤလၢအအဲၣ်ကစၢ်ယွၤနီၢ်နီၢ်, ဒီးပမၤလိန့ၢ်တၢ်မၤဘူၣ်န့ၣ် နဟ့ၣ်န့ၣ် ကဘၣ်မ့ၢ်တမ့ၢ်လၢပှၤဘၣ်ဃ့နၤဘၣ်. စီၤမိၤၡ့တဲဒီးတထံၣ်ဃီန့ၣ် ပှၤကမျၢၢ်သ့ၣ်တဖၣ်န့ၣ် ဟ့ၣ်လီၤဝဲညါ, တမ့ၢ်လၢအဃ့န့ၢ်ဝဲဘၣ်. အဝဲန့ၣ် ပထံၣ်ဘၣ်လၢ ဒီးကယဲၢ်ပှၤလၢအသးထိၣ်ဂဲၤအီၤ, နဟ့ၣ်တၢ်မၤဘူၣ်န့ၣ် ကဘၣ်မ့ၢ်လၢ နသးထိၣ်ဟူးထိၣ်ဂဲၤနၤ, နီၣ်ဂံၢ်တၢန့ၣ် နီၣ်ဂံၢ်ခံန့ၣ် နဟ့ၣ်တၢ်န့ၣ် ကဘၣ်မ့ၢ်ပှၤ နီၣ်ဂံၢ်တၢန့ၣ် ကဘၣ်မ့ၢ် ဒီးကယဲၢ်ပှၤလၢအသးထိၣ်ဂဲၤ, တၢ်ဟဲထီၣ်လၢနသးလၢဝိညာဉ်ပူၤန့ၣ် ထိၣ်ဟူးထိၣ်ဂဲၤ ယအဲၣ်ဒိးဟ့ၣ်ကစၢ်ယွၤ, အဝဲတၢ်ဟ့ၣ်ဝဲဒ်န့ၣ် ကစၢ်ယွၤတူၢ်လိာ်ဝဲ, ဒီးကယဲၢ်ပှၤလၢအသးဘူးထီၣ်အီၤ, နသးဘူးထီၣ်နၤမး, နသးဘူးထီၣ်ဒီးတဖၣ်ဒီးဟဲစိာ်တၢ်မၤဘူၣ်လၢ ကဘၣ်မ့ၢ်ပှၤသ့ၣ်တဖၣ်န့ၣ်နီၤ. ဒီးခံထံၣ်သၢထံၣ်တထံၣ်န့ၣ် ကဘၣ်ကယဲၢ်ပှၤလၢအသးအိၣ်ထီၣ်ဒၣ်တၢ် တမ့ၢ်လၢတၢ်မၤဘူၣ်န့ၣ် နဟ့ၣ်ကစၢ်ယွၤတၢ်မၤဘူၣ်န့ၣ် တမ့ၢ်လၢပှၤဃ့နၤအဃိဘၣ်. နဟ့ၣ်တၢ်လၢယွၤန့ၣ် ကစၢ်ယွၤကွၢ်ဝဲဒၣ်လၢ ကယဲၢ်တၢ်လၢအသးထိၣ်ဂဲၤတၢ် နီၣ်ဂံၢ်တၢန့ၣ် ကယဲၢ်ပှၤလၢအသးဘူးထီၣ်အီၤ, နီၣ်ဂံၢ်သၢန့ၣ် ကဘၣ်မ့ၢ်ပှၤလၢ ကယဲၢ်ပှၤလၢအသးအိၣ်ထီၣ်ဒၣ်တၢ်လီၤ. အဝဲပဘၣ်သ့ၣ်ညါပဟ့ၣ်တၢ်မၤဘူၣ်အဂ့ၢ်န့ၣ် အဝဲန့ၣ်ဟဲခီဖျိလၢတၢ်နာ် ဟဲခီ, ဘၣ်မနုၤလဲၣ် တၢ်နာ်ဒီး ပထံၣ်ဘၣ်စီၤအ့ဘ့လးဒီးစီၤကၤအံၤန့ၣ် အဟ့ၣ်တၢ်န့ၣ် ဟဲစိာ်တၢ်လုၢ်ဂ့ၤဒ်သိးသိးလီၤ. ဘၣ်ဆၣ်သနာ်က့ ဘၣ်မနုၤကစၢ်ယွၤတူၢ်လိာ်လၢ စီၤအ့ဘ့လးတၢ်ဟ့ၣ်လဲၣ်. အဃိန့ၣ်မ့ၢ်တၢ်လၢအရ့ဒိၣ်ဒိၣ်မးလီၤ ပဟ့ၣ်တၢ်မၤဘူၣ်န့ၣ်, စီၤအ့ဘ့လးဟဲစိာ်တၢ်မၤဘူၣ်န့ၣ် ဟဲကစၢ်ယွၤထံၣ်ဝဲလၢအသးပူၤ, ပထံၣ်လၢလံာ်ဧ့ၤဘြံၤဆၢဒိၣ် 11 န့ၣ် ဆၢဖိ 4 န့ၣ် အဝဲဟဲဟ့ၣ်ဒၣ်န့ၣ်လၢတၢ်နာ်အဃိ ကစၢ်ယွၤထံၣ်အိၣ်ဒီးတၢ်နာ်, အဃိန့ၣ်မ့ၢ်တၢ်လၢအရ့ဒိၣ်ဒိၣ်မးလီၤ. ဒ်သိးပတၢ်လုၢ်သ့ၣ်တဖၣ်န့ၣ် သုတကဲထီၣ်တၢ်ကလီကလီ မ့ၢ်ဒၣ်တၢ်လၢ တၢ်အကဒုလၢစီၤအ့ဘ့လးဒီးစီၤကၤအံၤဟ့ၣ်တၢ်န့ၣ် မ့ၢ်ဒၣ်တၢ်ကဒုလၢပဂီၢ်လၢပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိတဖၣ်အဂီၢ်လီၤ. အဃိန့ၣ် အါစုအါဘျီ ပဟ့ၣ်တၢ်မၤဘူၣ်ကစၢ်ယွၤ လၢနသးပူၤမ့ၢ်တထိၣ်ဟူးထိၣ်ဂဲၤနၤ နသးပူၤမ့ၢ်တဘူးထီၣ်နၤတၢ်နီတမံၤဟ့ၣ်တဂ့ၤ, နဟ့ၣ်ဂ့ၤတန့ၢ်ဘျုးဘၣ်. ခီဖျိလၢပှၤတဲနၤဟ့ၣ်မး နဟ့ၣ်နအါနၢ်နမဲာ်ဆှးအဝဲန့ၣ် နမ့ၢ်ဟ့ၣ်ဒ်န့ၣ်န့ၣ် တဘၣ်ကစၢ်ယွၤသးယဲၢ်ဘၣ်, ဒီးနတအိၣ်ဒီးတၢ်နာ်နီၢ်နီၢ်လၢနကဟ့ၣ်တၢ် ကစၢ်ယွၤအဃိန့ၣ် နတၢ်မၤဘူၣ်န့ၣ်လဲၤတၢ်ကလီကလီလီၤ. အဃိန့ၣ် ကစၢ်ယွၤလိၣ်ဘၣ်ဝဲလၢ နဟ့ၣ်တၢ်တဘျီလၢ်လၢ်န့ၣ် ကဘၣ်မ့ၢ်တၢ်ဟဲခီဖျိလၢတၢ်နာ် အဃိန့ၣ်မ့ၢ်တၢ်လၢအရ့ဒိၣ်ဒိၣ်မးလီၤ. ယအဲၣ်ဒိးလၢသုကသ့ၣ်ညါကစၢ်ယွၤအတၢ်ဘၣ်သးလၢဘၣ်ဃးလၢတၢ်ဟ့ၣ်တၢ်မၤဘူၣ်မၤတီၢ်, ကဘၣ်မ့ၢ်လၢတၢ်ထိၣ်ဟူးထိၣ်ဂဲၤနသး, ကဘၣ်မ့ၢ်လၢတၢ်ဘူးထီၣ်နသး, ကဘၣ်မ့ၢ်ဝဲဒၣ်သ့ၣ်တဖၣ်န့ၣ် နမ့ၢ်တပလၢၢ်ဘၣ်လၢနသးပူၤ နအဲၣ်ဒိး တပလၢၢ်ဘၣ်တၢ်နီတမံၤ တၢ်ဘူးထီၣ်နသးမ့ၢ်တအိၣ်ဘၣ်န့ၣ် ဟ့ၣ်တဂ့ၤ, တၢ်ထိၣ်ဟူးထိၣ်ဂဲၤနသးမ့ၢ်တအိၣ်ဘၣ်န့ၣ် ဟ့ၣ်တဂ့ၤ. ဘၣ်မနုၤလဲၣ်, နဟ့ၣ်ကဲထီၣ်တၢ်တတုၤထီၣ်လၢကစၢ်ယွၤအအိၣ်ဘၣ်. တၢ်ဟ့ၣ်န့ၣ် ကစၢ်ယွၤလိၣ်ဘၣ်လၢတၢ်သူၣ်အ့ၣ်တဲာ်သးအ့ၣ်တဲာ် ကစၢ်ယွၤလိၣ်ဘၣ်ဝဲဒ်န့ၣ်လီၤ. အဃိန့ၣ် အါစုအါဘျီ အဝဲန့ၣ် ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် ပဘၣ်သ့ၣ်ညါဘၣ်ဃးလၢတၢ်ဟ့ၣ်အခီပညီ, ပဟ့ၣ်ကစၢ်ယွၤတၢ်န့ၣ် မ့ၢ်ကစၢ်ယွၤမၢပှၤဧါ, ကစၢ်ယွၤတမၢပှၤဧါ, ကစၢ်ယွၤသးဘူးထီၣ်ပှၤဧါ, သးစီဆှံအတၢ်ထိၣ်ဟူးထိၣ်ဂဲၤအိၣ်ဧါ. အဃိန့ၣ်မ့ၢ်တၢ်လၢအရ့ဒိၣ် မ့ၢ်တၢ်လၢအရ့ဒိၣ်လၢပတၢ်အိၣ်မူပူၤဒိၣ်မးလီၤ. အဃိန့ၣ် ပတၢ်ဟ့ၣ်သုတလဲၤတၢ်ကလီကလီတဂ့ၤန့ၣ် ယအဲၣ်ဒိးလၢသုကသ့ၣ်ညါကစၢ်ယွၤအတၢ်ဘၣ်သး. အဃိန့ၣ် စီၤအ့ဘ့လးဒီးစီၤကၤအံၤအတၢ်ဟ့ၣ်န့ၣ် ခီဖျိလၢတၢ်ဂ့ၢ်ဝဲန့ၣ်အဃိန့ၣ် ကစၢ်ယွၤတဲအီၤ နမၤမ့ၢ်ဂ့ၤဒီး ယတူၢ်လိာ်နၤလီၤ. ကစၢ်ယွၤဟ့ၣ်အီၤဒီးတၢ် ခံဘျီတဘျီ လၢကလဲၤလုၢ်ထီၣ်တၢ်ဒီးတဘျီ, ဘၣ်ဆၣ်သနာ်က့ အဝဲတသးမံဘၣ် တသးဟ့ၣ်လၢအဒီပုၢ်ဝဲၢ်တမၤဘၣ်, မၤသံလၢအဒ့ဖိ, အဃိန့ၣ်မ့ၢ်တၢ်လၢအကမၣ်ဖးဒိၣ်ညါလီၤ. ကစၢ်ယွၤဟ့ၣ်ပှၤ, ကစၢ်ယွၤဟ့ၣ်ဒံးအီၤခွဲးယာ်လၢအတၢ်အိၣ်မူပူၤန့ၣ်, စီၤကၤယံၤတဂၤန့ၣ် အဃ ဖိန့ၣ် လံာ်ဧ့ၤဘြံၤ ဆၢဒိၣ် 11 န့ၣ် တဲဝဲဒ်လဲၣ်, ပကမၤလိသကိး ဒီးစီၤအ့ၤဘ့လးဟဲစိာ်တၢ်လုၢ်ဆူယွၤအအိၣ်, ဂ့ၤန့ၢ်စီၤကၤယံၤတက့ၢ် လၢတၢ်နာ်လီၤ တဲဝဲနီၤ. တဲဒ်လဲၣ်, စီၤအ့ၤဘ့လးဟဲစိာ်တၢ်လုၢ်ဆူယွၤအအိၣ်, ဂ့ၤန့ၢ်စီၤကၤယံၤတက့ၢ် လၢတၢ်နာ်လီၤ. တၢ်နာ်မ့ၢ်တအိၣ်ဘၣ်န့ၣ် တၢ်ဘၣ်ယွၤအသးတသ့ဘၣ်နီၤ. တၢ်နာ်လီၤ ဒီးတၢ်အုၣ်အသးလၢအဂီၢ် လၢအဝဲန့ၣ်အဃိ, လၢအမ့ၢ်ပှၤတီပှၤလိၤတဲဝဲ, အဂ့ၢ်ဒ်အံၤ, ယွၤအုၣ်အသးလၢအတၢ်ဟ့ၣ်တဖၣ်အဃိလီၤ. ဒီးသံဘၣ်ဆၣ်ဒီးကတိၤဒံးတၢ် လၢတၢ်နာ်အဃိလီၤ. အဝဲန့ၣ်ဖျါရှဲရှဲလီၤ. အဃိန့ၣ် ပထံၣ်ဘၣ်လၢ တၢ်ဝဲလၢပတၢ်အိၣ်မူပူၤ ပမၤလိန့ၢ်တၢ်လၢတၢ်ဟ့ၣ်ဘၣ်ဃးတၢ်ဟ့ၣ်, တၢ်ဟ့ၣ်တၢ်မၤဘူၣ်, အဝဲန့ၣ်မ့ၢ်တၢ်လၢတၢ်ကဘၣ်ထိၣ်ဟူးထိၣ်ဂဲၤနသး, သးစီဆှံကဘၣ်ထိၣ်ဟူးထိၣ်ဂဲၤနသး, တၢ်ကဘၣ်ဘူးထီၣ်နသး, တၢ်ဟ့ၣ်သ့ၣ်တဖၣ်န့ၣ်မ့ၢ် တၢ်ပနီၣ်သ့ၣ်တဖၣ်လၢယတဲနၤ တၢ်ဟ့ၣ်န့ၣ် ကယဲၢ်ပှၤလၢအသးထိၣ်ဟူးထိၣ်ဂဲၤအီၤ နီၣ်ဂံၢ်တၢန့ၣ် ကယဲၢ်ပှၤလၢအသးထိၣ်ဟူးဂဲၤအီၤ, နီၣ်ဂံၢ်ခံန့ၣ် ဒီးကယဲၢ်ပှၤလၢအသးဘူးထီၣ်အီၤ, အဝဲနီၣ်ဂံၢ်သၢန့ၣ် ကယဲၢ်ပှၤလၢအသးအိၣ်ဒၣ်တၢ်, နသးအိၣ်ဒၣ်တၢ်, နီၣ်ဂံၢ်လွံၢ်န့ၣ် နဟ့ၣ်တၢ်န့ၣ် ကဘၣ်လီၤဂာ်ဒ်စီၤအ့ၤဘ့လး တၢ်နာ်, တၢ်နာ်ကဘၣ် ကစၢ်ယွၤန့ၣ်ကွၢ်တၢ်လၢအတွ့ပူၤလီၤ. လၢတၢ်ကိးပူၤန့ၣ် နဟ့ၣ်တၢ်န့ၣ် နနာ်, နဟဲဒီးတၢ်နာ်, တၢ်နာ်ဘၣ်ဘၣ်န့ၣ် တၢ်ဟ့ၣ်ဂ့ၤန့ၣ် တကဲထီၣ်ဘၣ်. အဃိန့ၣ် ခီဖျိစီၤကၤယံၤန့ၣ် လၢအဟဲဟ့ၣ်တၢ်ဂ့ၤကတၢၢ်လီၤ. တၢ်ဟ့ၣ်တကွၢ်လၢ သိဖိဘီလုာ်ကုာ်ဖိလီၤ. ဟ့ၣ်တၢ်ဂ့ၤကတၢၢ်လီၤ. ဟ့ၣ်တၢ်လၢထံဆးလီၤ. ဂ့ၤလီၤလၢ ဘၣ်ဆၣ်နာ်က့လၢကိးပူၤန့ၣ် တၢ်နာ်တအိၣ်ဘၣ်. ဟဲဝဲလၢတၢ်နာ်တအိၣ်ဘၣ်အဃိန့ၣ် ကစၢ်ယွၤတတူၢ်လိာ်အီၤဘၣ်. အဝဲပှံၢ်ထီၣ်လၢအပုၢ် လီၤမၤသံလၢအပုၢ်. အဃိန့ၣ် မ်သုတမၤသးဒ်န့ၣ်တဂ့ၤနီၤ. ယအဲၣ်ဒိးစံးပၠးသုလၢတၢ်ဟ့ၣ်ဘၣ်ဃးတၢ်မၤဘူၣ်အဂ့ၢ် လၢ 2 မိၤၡ့ဆၢဒိၣ် 35 ပူၤန့ၣ် ဆၢဖိ 21, 22 န့ၣ် တဲဝဲဘၣ်ဃးတၢ်ဟ့ၣ်လီၤ. အဃိန့ၣ် မ်ကစၢ်ယွၤကဆိၣ်ဂ့ၤကလုၢ်ကထါဆိပှဲၤကိးဒံနီၢ်ဂၤဒဲးတက့ၢ်.